အဆိစံးဘျုးကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤ အဒိၣ်မးလီၤ. ဒီးတကးဒံးဘၣ် ယစံးဘျုးဘၣ်စ့ၢ်ကီး ပတၢ်အိၣ်ဖှိၣ်သရၣ် သရၣ်ဒိၣ်နီၢ်ကစၢ်ဒၣ်ဝဲ ဟ့ၣ်ဒံးယၤတၢ်ဆၢကတီၢ်, ဒီးတကးဒံးဘၣ်အဒိၣ်အါ ယစံးဘၣ်စ့ၢ်ကီး ယနီၢ်သရၣ်မုၣ်အဲၣ်ထူ နီၢ်ကစၢ်ဒၣ်ဝဲလီၤ. အဝဲယဟဲက့ၤအိၣ်သကိးအီၤ, ယမ့ၢ်ဟဲက့ၤဟးလၢဖဲအံၤဒီးယလဲၤအိၣ်သကိးအီၤတဘျီဘၣ်တဘျီန့ၣ်, အဝဲတဲယၤဒ်အံၤ, ဒ်သရၣ်မုၣ်ဖီစိတဲဝဲဒၣ်, အဝဲ နလဲၤအုၣ်နသး ဒီးနလဲၤဟ့ၣ်အီၤတၢ်ကစီၣ်လၢပဆီထံသီမး တဲဝဲဒၣ်. အဝဲမ့ၢ်ဒၣ်မိၢ်တၢ်အိၣ်ဖှိၣ်လီၤ. အဃိသတးန့ၣ် ယဂ့ၢ်လိာ်အီၤတဘျီဘၣ်တဘျီ, ဒီးယဟဲက့ၤကဒီးတဘျီညါအံၤ, နီၢ်ကစၢ်ဒၣ်ယဲတဲကဒီးယၤလၢ ဒ်မုၢ်ဒီး လဲၤဟ့ၣ်တၢ်ကစီၣ် ဒီးမ့တမ့ၢ်လဲၤအုၣ်နသးမးဒီး, အဘီယတဲအီၤ ဒီး ယကမၤလၢခံမးနီၤ. ဘျီအဝဲယလဲၤကဒီးမဟါတဘျီတဲကဒီးယၤ နဘူးက့ၤလံဧါ. ယတဲအီၤမ့ၢ် ယဘူးက့ၤလံ. ဒီးအဝဲတဲကဒီးယၤလၢ လဲၤဒီး ဟ့ၣ်တၢ်ကစီၣ်တစဲးဖိဒီးအုၣ်နသးမး တဲဝဲဒၣ်. အဘျီယတဲအီၤမ့ၢ်ဒ်န့ၣ်ဒီး ယကမၤမး ယတဲ. ဘီ အဝဲနီၢ်ကစၢ်ဒၣ်ဝဲသးခုဝဲဒိၣ်မး, ယနီၢ်နီၢ်ကစၢ်ဒၣ်ဝဲန့ၣ် အဝဲနီၢ်ကစၢ်ဒၣ်ဝဲသးခုဒိၣ်မးလၢ ယကဘၣ်ဟဲအိၣ်ဖျါထီၣ်လၢပဝဲဆီထံသီ လၢအမ့ၢ်ဝဲဒၣ်တၢ်အိၣ်ဖှိၣ်လၢသရိာ်န့ၣ်လီၤ. ယနီၢ်ကစၢ်ဒၣ်ယဲဒုးယအိၣ်ဖျဲၣ်လၢလၢၢ်ဒိၣ်, ဒီးတကးဒံးဘၣ် ယဒိၣ်ထီၣ်စ့ၢ်ကီးလၢလၢၢ်ဒိၣ်လီၤ. ဒီးယထီၣ်ဘၣ်ကၠိလၢစၢ်ပံၤကိ, ယသရၣ်မုၣ်သ့ၣ်တဖၣ်န့ၣ် ယတိၢ်နီၣ်မ့ၢ်သရၣ်မုၣ်မ့ၢ်ဝဲဒၣ်ပမါမံၤနီၢ်ဖီ, ဒီးအဝဲဒၣ် အိၣ်ဝဲဒၣ်တဘျုးဂၤ ယသ့ၣ်နီၣ်ဒိၣ်ကတၢၢ်လီၤ အဝဲတဂၤ, ဒီးတကးယသကိးဖိန့ၣ်လၢအမ့ၢ်ဝဲဒၣ် ဖီသ့ၣ်လၣ်ဝါမ့ၢ်ဂ့ၤ, ဒီးအဝဲဒၣ် နီၢ်ခိၣ်ဒွဲသ့ၣ်တဖၣ်, ဒီးတကးဒံးဘၣ် ဒီးအိၣ်ဒံးအါဂၤဒံးလီၤ. ဘၣ်ဆၣ်သနာ်က့ ပသ့ၣ်ညါလီၤနီၤ, ပသးအနံၣ်အလါ ပှၤထီၣ်ဘျီန့ၣ် ပတိၢ်နီၣ်တၢ်တဘၣ်လၢအါအါဂ့ၢ်ဆီဘၣ်. ဒီးယနီၢ်ကစၢ်ဒၣ်ယဲန့ၣ် ဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ် မ့ၢ်ဒၣ်ယတၢ်အုၣ်သး, မ့ၢ်ဒၣ်ယတၢ်အုၣ်သးလီၤ. ဒီးယမ့ၢ်ကွၢ်ကဒါက့ၤန့ၣ် အဝဲ ယနီၢ်ကစၢ်ဒၣ်ယဲန့ၣ် ယနီၢ်နီၢ်အ့ၣ်ထူနီၢ် သရၣ်မုၣ်အ့ၣ်ထူနီၢ်ကစၢ်ဒၣ်ယဲ မ့ၢ်မၢယၤယဂ့ၢ်လိာ်အီၤတဘျီဘၣ်တဘျီ, မ့ၢ်ဂ့ၢ်ဒ်လဲၣ် ယက့ၤမံနီၤဒီးယဆိကမိၣ် ယတၢ်အိၣ်မူပူၤန့ၣ် မ့ၢ်ယကလီၤဂာ်ဒ်စီၤပ့းတရူးဧါနီၤ. ဖျါဖဲလံာ်လူၤကၣ်အဆၢဒိၣ် 22 အဆၢဖိ 11 ဒီးတုၤ 17 န့ၣ် အဝဲစီၤပ့းတရူးတဲဒၣ်ဒီးကစၢ်ခရံာ် ယကပိာ်နခံလီၤနီၤ. ဘၣ်ဆၣ်သနာ်က့ ကစၢ်အဝဲတဲဒၣ်ပိာ်အခံ, ဒီးတကးဒံးဘၣ် မ့ၢ်စီၤပ့းတရူးတဂၤလၢအဝဲပိာ်ကစၢ်ယ့ၣ်ၡူးခရံာ်အခံ ဘူးဘူးတံၢ်တံၢ်ဒီးကစၢ်ယ့ၣ်ၡူးခရံာ်အၢၣ်လီၤနီၤ. ဘၣ်လၢကစၢ်ယ့ၣ်ၡူးခရံာ်ကဘၣ်တၢ်ဆါလီၤကွံာ်တၢ်ဟဲဖီၣ်အီၤန့ၣ် အဝဲနီၢ်ကစၢ်ဒၣ်ဝဲကစၢ်ယ့ၣ်ၡူးခရံာ်တဲအီၤ ကဘၣ်သးနၣ်ရံၣ်တၢ်ဆၢကတီၢ်ဘၣ်လံ. ဘၣ်ဆၣ်သနာ်က့ အဝဲတဲဝဲဒၣ်လၢယကပိာ်နခံလီၤနီၤ. ဖဲန့ၣ်အဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်တဲအီၤနီၤ တချုးလၢဆီဖါအိၣ်ထီၣ်ဒံးဘၣ်ဒီး နကသမၢယၤသၢစုလီၤနီၤ. ဒီးအဝဲနီၢ်ကစၢ်တပာ်သူၣ်ပာ်သးဝဲဘၣ်နီၤ. ဒီးအဝဲလၢခံကတၢၢ်န့ၣ် မ့ၢ်ပှၤတဂၤလၢအသမၢဝဲဒၣ်ကစၢ်ယ့ၣ်ၡူးခရံာ်လီၤနီၤ. ဘၣ်ယဆိကမိၣ်လီၤက့ၤယသးလၢ ယနီၢ်ကစၢ်ဒၣ်ယဲပှၤလၢပနီၢ်နီၢ်ကစၢ်မၢယၤနီၤ, ယကသမၢကစၢ်ယ့ၣ်ၡူးခရံာ်ဧါနီၤ, ယကသမၢကစၢ်ယွၤဧါနီၤ. အဃိသတးန့ၣ် ယကမၤလီၤနီၤ. ဘျီယဆိကမိၣ်ကဒီးသး မ့ၢ်ယလီၤဂာ်လၢစီၤယိၤနါဧါနီၤ. အဝဲစီၤယိၤနါန့ၣ် ကစၢ်ယွၤမၢအလဲၤဝဲဒၣ်လၢဝ့ၢ်နံၤနဝ့အဆၢကတီၢ်န့ၣ် သ့ၣ်ညါဝဲဒၣ်လၢဝ့ၢ်နံၤနဝ့သ့ၣ်တဖၣ်န့ၣ် မၤတၢ်ဒဲးဘးတၢ်အၢတၢ်သီ, ဒီးအဝဲနီၢ်ကစၢ်လဲၤဝဲတမုာ်ဘၣ်, တအဲၣ်ဒိးလ့ၤဝဲဘၣ်. ဒီးလၢခံကတၢၢ်န့ၣ်နီၤ ကစၢ်ယွၤန့ၣ် အဝဲသ့ၣ်ညါဝဲဒၣ်လၢ ကဘၣ်လဲၤဝဲလီၤနီၤ စီၤယိၤနါ. ဒီးကစၢ်ယွၤကတဲာ်ကတီၤန့ၢ်အီၤတၢ်မနုၤလဲၣ်, ကတဲာ်ကတီၤန့ၢ်ဝဲဒၣ်ညၣ်ဖးဒိၣ်, ဒီးအတၢ်ယူၢ်လီၤကွံာ်အီၤလီၤနီၤ. ဒီးယူၢ်လီၤကွံာ်အီၤသၢသီန့ၣ် ကစၢ်ယွၤကတဲာ်ကတီၤန့ၢ်ကဒီးလၢ ညၣ်ဖးဒိၣ်ကဘှီထီၣ်က့ၤအီၤ, လၢအဝဲနီၢ်ကစၢ်ဒၣ်ဝဲ ကစၢ်ယွၤအဲၣ်ဒိးမၢဝဲဒၣ် အလဲၤတဲဝဲဒၣ် ပှၤနံၤနဝ့ဖိသ့ၣ်တဖၣ်လၢကပီၢ်ယၢ်လီၤက့ၤအသးလီၤနီၤ. ဒီးအဝဲနီၢ်ကစၢ် မ့မ့ၢ်ဆၢကတီၢ်ခဲအံၤဒုး ယနီၢ်ကစၢ်ဒၣ်ယဲဒုး မ့ၢ်ယကလီၤဂာ်လၢအဝဲဒၣ် စီၤပ့းတရူးဧါ, ယကသမၢကစၢ်ယွၤဒီး ပှၤမၢယၤန့ၣ် ယတမၤဘၣ်နီၤ. ယတဲလၢယနာ်ကစၢ်ယွၤ ယဘူၣ်ထီၣ်ဘါထီၣ်ကစၢ်ယွၤ, ဘၣ်ဆၣ်သနာ်က့ ယတအုၣ်ယသးဘၣ်နီၤ. ယတၢ်လဲၤခီဖျိလၢတၢ်မုာ်တၢ်ခုၣ်ဒီးတၢ်ကီတၢ်ခဲမ့ၢ်ဂ့ၤ, မ့ၢ်ယကလီၤဂာ်လၢစီၤယိၤနါနီၤ. မ့မ့ၢ်တခီ ကစၢ်ယွၤမ့ၢ်မၢယၤလၢဖိမုၣ်ဧၢ, လဲၤဒီးမၤတၢ်ဝဲအံၤ, ဘၣ်ဆၣ်သနာ်က့ ယနီၢ်ကစၢ်ဒၣ်ယဲန့ၣ် ယအဲၣ်ဒိးတမၤဝဲဘၣ်. မ့ၢ်အဂ့ၢ်ဒ်လဲၣ်, ယနီၢ်ကစၢ်ဒၣ်ယဲ ယမ့ၢ်ကွၢ်ကဒါက့ၤတၢ်ဂံၢ်စၢ်ဘါစၢ်ဒိၣ်မးလီၤနီၤ. အဝဲဒၣ်န့ၣ် မ့ၢ်ကီးယဟဲဝဲနုာ်လၢသရိာ်တဘျီဃီန့ၣ် ယထံၣ်ဝဲဒၣ် တၢ်တိာ်ထူလၢအမ့ၢ်ဝဲဒၣ် ယနီၢ်ကစၢ်ဒၣ်ယဲ ထီဘိန့ၣ် ယအိၣ်လၢဟံၣ်ပူၤ လၢယဒူၣ်ဖိထၢဖိအကျါန့ၣ် အဝဲဒၣ်ပမၤဝဲဒၣ်လၢ စံးထီၣ်ပတြၢၤ 46 ဒီးဆၢဖိ 1 တခါ, ယၤကိာ်ဆၢ 4 ဆၢ သုးဘူးသုအသးဆူယွၤအအိၣ်တက့ၢ်ဒီး ကသုးဘူးအသးဆူသုအိၣ်လီၤ. တၢ်တိာ်ထူဝဲမ့ၢ်တၢ်တိာ်ထူလၢအလုၢ်ဒိၣ်ပှ့ၤဒိၣ် လၢပဝဲကိးဂၤဒဲးအဂီၢ်လၢဆၢကတီၢ်လၢခံခါခဲအံၤစ့ၢ်ကီးန့ၣ်လီၤ. အဝဲပမ့ၢ်ကွၢ်ကဒါက့ၤန့ၣ် နီၢ်ကစၢ်ဒၣ်ယဲ ယဟဲထီၣ်လၢတၢ်ဝ့ၢ်တီအူန့ၣ် တမ့ၢ်လၢယဟဲလၢတၢ်တခါန့ၣ်ဘၣ်နီၤ, ယဟဲအိၣ်သကိးယပုၢ်ယဝဲၢ်ဘၣ်. မ့မ့ၢ်တခီ ယဟဲတဘျီညါအံၤမ့ၢ်ဝဲဒၣ် ယဟဲဒီးတလးမူးပိာ်ခွါလီၤနီၤ. တလးမူးပိာ်ခွါတဂၤန့ၣ် ကဟဲဖျီဝဲဒၣ်အသးလၢတီအူဖဲအံၤ, ဒီးအဝဲသ့ၣ်တဖၣ် အဝဲန့ၣ်ဟဲဝဲဒၣ် ဒီးဟဲဝဲတဘၣ်ဘၣ်, ဒီးခီဖျိလၢအပၢ်စ့ၢ်ကီးမၤတကဲဘၣ် ဒီးအမိၢ်ဘၣ်ကွၢ်ထွဲအီၤအဃိသတးန့ၣ်ဒီး အဝဲနီၢ်ကစၢ်ဒၣ်ဝဲ ယဟဲပိာ်အခံ ဒ်မ့ၢ်မိၢ်တဂၤအခၢၣ်စးအသိးန့ၣ်လီၤ. ဒီးအဝဲနီၢ်ကစၢ်ဒၣ်ဝဲ ပဟဲဒီး ပကဘၣ်ဟဲအဆၢကတီၢ်န့ၣ်နီၤ, ပသူၣ်ပိၢ်သးဝးဒိၣ်မး လၢအမ့ၢ်ဝဲဒၣ် ပကဘၣ်မၤတၢ်မနုၤလဲၣ်နီၤ, ပကဘၣ်မၤတၢ်မနုၤလဲၣ်နီၤ. အဃိသတးန့ၣ် ပတဲအီၤလၢ ပကဘၣ်လဲၤတၢ်တဘျီညါအံၤန့ၣ် ပကဘၣ်လဲၤတၢ်လၢတၢ်နာ်လီၤ. ပကဘၣ်လဲၤတၢ်လၢတၢ်နာ်လီၤ. မ့ၢ်အဂ့ၢ်ဒ်လဲၣ် ပနၢ်ဟူဘၣ်တၢ်ကစီၣ်ကလုာ်ကလုာ်, ဒီးတကးဒံးဘၣ် ပနၢ်ဟူဘၣ်စ့ၢ်ကီး အဝဲပှၤတဲပှၤပိာ်ပှၤ လၢတဘၣ်ဟဲတၢ်လီၢ်ဖံးတဂ့ၤနီၤ. တၢ်လီၢ်ဖံးန့ၣ်မ့ၢ်ဒီးဝဲဒၣ်လၢတၢ်ဒုးတၢ်ယၤအလီၢ်လီၤနီၤ. ဘၣ်ဆၣ်သနာ်က့ အဝဲသ့ၣ်တဖၣ်တၢ်သ့ၣ်ဆၢဖးကတီၢ်ဘၣ်လံအဃိသတးဒီး ယနီၢ်ကစၢ်ဒၣ်ယဲ ယဃ့ဘါထုကဖၣ် လၢတလးမူးပိာ်ခွါတဂၤအံၤ ကဟဲဘၣ်ဝဲ ဒီးပကဟဲဆှၢဘၣ်ဂ့ၤဂ့ၤဝါဝါလီၤနီၤ. ဒီးကစၢ်ယွၤအဘျုးအဖှိၣ်လီၤနီၤ. ပဟးထီၣ်လၢ Oregon ဒီးပဟဲဒိးကဘီယူၤတဘ့ၣ်, ဒီးပဟဲဒိးတုၤလၢအဝဲဒၣ် Washington လၢအမ့ၢ်ဝဲဒၣ် Seattle ဖဲန့ၣ်, ဖဲန့ၣ်ဆၢကတီၢ်န့ၣ် အဝဲပကဟးထီၣ်လၢ Oregon န့ၣ် ဘၣ်တၢ်သမံသမိးဝဲ, ပှၤတဲဝဲလၢပဟဲတသ့ဘၣ် တဲဝဲဒၣ်, ခီဖျိသးလၢသုမၤလံာ်သ့ၣ်တဖၣ် တလၢတပှဲၤအဃိသတးဟဲတဂ့ၤ. ဘၣ်ဆၣ်သနာ်က့ပဝဲန့ၣ် ပတၢ်နာ်န့ၣ်တဂၢၢ်တကျၢၤဘၣ်. အဘျီန့ၣ် ပတဲအီၤလၢပကဟဲလီၤ. ဘၣ်မနုၤလဲၣ်န့ၣ် ပှၤတဲဟဲဟံးဝဲ visa လၢအဝဲတီအူဖံးသ့လီၤ တဲဝဲဒၣ်လၢ အဝဲရူန့ၣ် တဲဒၣ်လၢဝ့ၢ်တကူၣ်န့ၣ်. ဘျီန့ၣ် ပဝဲန့ၣ်ပနာ်တခီဒ့, ဖဲန့ၣ်ဆၢကတီၢ်န့ၣ် အဝဲ ယဲ ယဆ့ၣ်နီၤအိၣ်လီၤ ယဖိန့ၣ် အဝဲတဲတၢ်ဒီး အဝဲပှၤ တၢ်မဲာ်ညါဖိသ့ၣ်တဖၣ်, ဘျီအဝဲပှၤပျဲလဲၤဝဲတၢ်လီၢ်တတီၤ လၢအမ့ၢ်ဝဲဒၣ်ပဒိးထီၣ်ကဘီယူၤတဘ့ၣ်လီၤ. ဘျီပကဒိးထီၣ်ဒီးကဘီယူၤခံဘ့ၣ်တဘ့ၣ် လၢအမ့ၢ်ဝဲဒၣ်ပကဟဲခီဂီၤဆူအဝဲဒၣ် Seattle ကဘီယူၤန့ၣ်ဒီး ပကဟဲခီဂီၤဆူ Singapore. ဖဲန့ၣ်အဆၢကတီၢ်န့ၣ် အဝဲပှၤတပျဲကဒီးပှၤဘၣ်, ဒီးပဟဲဆိဖးယံာ်ညါ, ဘျီန့ၣ် ပတဲလီၤ ယဖိမုၣ် ဒီးအဝဲတလးမူးပိာ်ခွါ ဒီးယဖိမုၣ်အိၣ်တ့ၢ်လၢဟံၣ်တဂၤ, အဝဲသ့ၣ်တဖၣ်တဲလီၤအါလီၤပိာ်လိာ်အသး, ဘျီအဝဲဒၣ်န့ၣ် ပှၤတဟ့ၣ်ဝဲ visa ဘၣ် ခီဖျိလၢပကဘၣ်ဟဲဟံးလၢ အဝဲဝ့ၢ်တကူၣ်လၢအမ့ၢ်ရူလီၤနီၤ. ဖဲန့ၣ်အဆၢကတီၢ်န့ၣ် အဝဲသ့ၣ်တဲလၢပှၤတပျဲဘၣ်လီၤနီၤ, လဲၤတဂ့ၤ. မ့ၢ်အဂ့ၢ်ဒ်လဲၣ် ပဝဲန့ၣ်ပှၤမ့ၢ်ဝဲမနုၤထံဖိကီၢ်ဖိမး. ဖဲန့ၣ်အဆၢကတီၢ်န့ၣ် ယဆ့ၣ်နီၤလၢအဝဲတၢ်ဘိၣ်ခါန့ၣ်အခီၣ်ထံး, ဘျီယဃ့ဘါထုကဖၣ်ကစၢ်ယွၤလီၤနီၤ. ကစၢ်ယွၤဧၢ, တၢ်တခါအံၤန့ၣ် ပသ့ၣ်ညါလၢ ဘၣ်နသးလၢပလဲၤတသ့ဘၣ်နီၤ, ပတဘၣ်လဲၤဘၣ်. ပမ့ၢ်လဲၤန့ၣ် ပသ့ၣ်ညါလၢကစၢ်ယွၤန့ၣ်ကထံၣ်တၢ်ကီတၢ်ခဲလၢပဂီၢ်, လၢပကဘၣ်ဘှါဆှဲအီၤ, လၢပကဘၣ်ကွၢ်ဆၢၣ်မဲာ်အီၤန့ၣ်လီၤနီၤ. ယဃ့ဘါထုကဖၣ်ကစၢ်ယွၤ ယဆ့ၣ်နီၤလီၤနီၤ. ယတတဲတၢ်ဒီးယဖိဘၣ်, ယမ့ၢ်တဲတၢ်န့ၣ် တဘျီတခီၣ်န့ၣ် ပဖိသ့ၣ်တဖၣ်န့ၣ် အဝဲတဲအါပိာ်အါတၢ်ဒီးပှၤ, ဘျီပသးလီၤဘှံးဒိၣ်မးလီၤနီၤ. ဘျီန့ၣ်အဝဲ ယဃ့ဘါထုကဖၣ်ကစၢ်ယွၤ, ဘျီဒ်ယဆ့ၣ်နီၤလၢတၢ်ဘိၣ်တခါန့ၣ်အခီၣ်ထံး, အဝဲသ့ၣ်ဒုးတကွၢ်ဟုၣ်ယၤဘၣ်. ဘျီန့ၣ် တဲလီၤညံ တဲဝဲဒၣ်လၢသးကလဲၤလီၤ. ဘၣ်ဆၣ်သနာ်က့လၢခံကတၢၢ်န့ၣ် အတၢ်တဲအီၤလၢလဲၤတဂ့ၤ, သုမ့ၢ်လဲၤန့ၣ်နီၤ, သုမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ် ပှၤအိၣ်လၢဖံးတဖုန့ၣ်ကဘၣ်လူၤသုလီၤနီၤ တဲဝဲဒၣ် လၢပအိၣ်လၢထံကီၢ်လၢအဝဲဒၣ်မုၢ်နုာ်ထံကီၢ်န့ၣ်. ဖဲန့ၣ်ဆၢကတီၢ်ယတဲယဖိန့ၣ် ဖိဧၢ, ပှၤတဲသုလၢလဲၤတဂ့ၤန့ၣ် လဲၤတဂ့ၤမး. သုမ့ၢ်လဲၤန့ၣ် သုမ့ၢ်ဘၣ်ကွၢ်ဆၢၣ်မဲာ်တၢ်န့ၣ် အဝဲန့ၣ်တၢ်ကီတၢ်ခဲန့ၣ် အဝဲ သုတူၢ်န့ၣ်ကသ့ဒံး ယၤန့ၣ်ယတူၢ်တန့ၢ်ဘၣ်မး. ခီဖျိယကဲလၢမိၢ်အဃိသတးန့ၣ် ဖဲန့ၣ်ဆၢကတီၢ်န့ၣ် ယဃ့ယတဲအဝဲသ့ၣ်တဖၣ်, ဘျီန့ၣ်တလးမူးပိာ်ခွါတဲဒၣ်အံၤဒီး အညါဒီး မ့ၢ်တန့ၢ်ပတလဲၤလၢၤဘၣ်နီၤ. ယတဲအီၤပတလဲၤလၢၤဘၣ် ဖိခွါဧၢနီၤ. ဘၣ်မနုၤလဲၣ်န့ၣ် ပဟးပစီၣ်ဒီးလီတဲစိ, လၢပလီတဲစိအပူၤန့ၣ် တၢ်မနုၤအိၣ်လဲၣ်နီၤ. အဃိသတးန့ၣ် ပကဘၣ်သမံသမိးက့ၤပလီတဲစိအပူၤနီၤ. တၢတထံၣ်န့ၣ် ပကဘၣ်သမံသမိးက့ၤပလီတဲစိအပူၤ. လီတဲစိအပူၤန့ၣ် တၢ်ကီတၢ်ခဲမ့ၢ်အိၣ်န့ၣ် တၢ်ကီတၢ်ခဲပိာ်ထွဲထီၣ်စ့ၢ်ကီးပနီၢ်ကစၢ် လၢပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤနီၤ. ဒီးအဝဲကစၢ်ယွၤအဘျုးအဖှိၣ်လီၤ. ပတလဲၤဘၣ်လၢၤဘၣ်ဒီး ပဟဲက့ၤကဒါက့ၤ, ဘျီပဟဲက့ၤကဒါက့ၤတုၤလၢပဟံၣ်ဒီး ပအိၣ်ဘၣ်က့ၤဝဲဒၣ်သၢသီ, ဒီးပှၤဟ့ၣ်ကဒီးဝဲတၢ်ခွဲးတၢ်ယာ်လၢပလဲၤကဒါက့ၤလီၤနီၤ. အဃိသတးန့ၣ် ယနီၢ်ကစၢ်ဒၣ်ယဲလၢတၢ်သၢသီတီၢ်ပူၤန့ၣ် ယန့ၢ်ဘၣ်တၢ်ခွဲးတၢ်ယာ်လၢယရ့လိာ်က့ၤယသးဒီးယဖိယလံၤ, ယရ့လိာ်က့ၤဘၣ်ယသးဒီးဟံၣ်ဖိဃီဖိဒီးယသးခုဒိၣ်မး လၢအမ့ၢ်ဝဲဒၣ်ယကဟးထီၣ်လၢလါ December 31 သီ အဃိသတးန့ၣ်လီၤ. ဒီးလၢခံကတၢၢ်န့ၣ် ယနီၢ်ကစၢ်ဒၣ်ယဲ ယ 31 သီဝံၤဒီး အဝဲ ဟါခီလီၤမုၢ်နၤခီအဆၢကတီၢ်န့ၣ်နီၤ ပဝဲပဟံၣ်ဖိဃီဖိသ့ၣ်တဖၣ် ယဖိလၢအဆံးဖိသ့ၣ်တဖၣ် လဲၤဆိးသီဝဲဒၣ်နံၣ်ထီၣ်သီ ဒီးယနီၢ်ကစၢ်ဒၣ်ယဲစ့ၢ်ကီး ယအိၣ်ခိးဆိးသီဝဲဒၣ်နံၣ်ထီၣ်သီလၢဟံၣ်န့ၣ်လီၤ. အဃိသတးန့ၣ် တၢ်ခဲလၢာ်န့ၣ် ပသ့ၣ်ညါလၢကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤလၢပဂီၢ်န့ၣ်လီၤ. မ့တမ့ၢ်လၢကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤလၢပဂီၢ်န့ၣ် ပမ့ၢ်ဟဲဘၣ်ဒ်ပလူၤဘၣ်ပသးအသိးန့ၣ်ဒီး ပဟဲန့ၣ်ပကဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်နီၤ. အဃိသတးန့ၣ် ပတၢ်အိၣ်မူပူၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ လဲၤတၢ်လၢကစၢ်ယွၤ ဒီးပဘၣ်မ့ၢ်ပှၤသ့ၣ်တဖၣ်လၢနာ်ကစၢ်ယွၤန့ၣ်လီၤ. အဃိသတးန့ၣ် ပမ့ၢ်ကွၢ်ကဒါက့ၤန့ၣ် ပခီဆူနံၣ်သီလါသီန့ၣ် မ့ၢ်နံၣ်ထီၣ်သီ ဒီးတကးဒံးဘၣ် ပှၤအါဂၤတဲဝဲဒၣ်လၢပကဘၣ်အိၣ်မူက့ၤ တၢ်အိၣ်မူလၢအသီလီၤနီၤ. တနံၣ်န့ၣ်အိၣ်ဝဲဒၣ် 12 လါ, တၢ် 12 လါအတီၢ်ပူၤန့ၣ် အဝဲဒၣ် တၢ် ခံလါလၢအမ့ၢ်ဝဲဒၣ် December အလါ, ပှၤသ့ၣ်ညါလၢဟီၣ်ခိၣ်ဒီတဖျၢၣ် လၢအမ့ၢ်ဝဲဒၣ်ဘၣ်တၢ်မၤလၤကပီၤဝဲဒၣ်ကစၢ်ယ့ၣ်ၡူးခရံာ်, ဒီးဟံၣ်ဖိဃီဖိလၢအအိၣ်လၢအယံၤသ့ၣ်တဖၣ်မ့ၢ်ဂ့ၤ, အိၣ်လၢတၢ်လီၢ်လၢလဲၤဖံးလဲၤမၤတၢ်သ့ၣ်တဖၣ်မ့ၢ်ဂ့ၤ, ဟဲက့ၤလၢဟံၣ်ဖိဃီဖိဒီးအဝဲသ့ၣ်တဖၣ် သးခုဒီးဟံၣ်ဖိဃီဖိလၢအဝဲသ့ၣ်တဖၣ် လၢမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အိၣ်ဖျဲၣ်ဝဲဒၣ် အလါဒီတလါညါအတီၢ်ပူၤ, အိၣ်ဒီးတၢ်ဆၢဂ့ၤဆၢဝါလိာ်သး လၢအမ့ၢ်ဝဲဒၣ်တၢ်သူၣ်သးဆၢလၢခရံာ်, အဝဲဒၣ်ခရံာ်အိၣ်ဖျဲၣ်အတၢ်သူၣ်သးဆၢမ့ၢ်ဂ့ၤ, တၢ်ဟ့ၣ်ကနၢၤဖိ လၢအမ့ၢ်ဝဲဒၣ်ခရံာ်အိၣ်ဖျဲၣ်အတၢ်ဟ့ၣ်ကနၢၤဖိမ့ၢ်ဂ့ၤ, တၢ်အီၣ်သကိးလၢအမ့ၢ်ဝဲဒၣ်ခရံာ်အိၣ်ဖျဲၣ် တၢ်အီၣ်သကိးဝဲဒၣ်လၢ လါတလါအတီၢ်ပူၤန့ၣ်လီၤ. တၢ်လၢအမ့ၢ်ဝဲဒၣ်ခံလါတလါလၢအမ့ၢ်ဝဲဒၣ်လါ January မ့ၢ်ဝဲဒၣ် တၢ်သးခုလၢပဝဲပှၤဟီၣ်ခိၣ်ဖိ ဒီးပှၤခရံာ်ဖိသ့ၣ်တဖၣ်အဂီၢ်လီၤ. မ့ၢ်အဂ့ၢ်ဒ်လဲၣ်, တၢတလါန့ၣ်မ့ၢ်ဝဲဒၣ် ပဝဲပတဲဒ်လဲၣ်, နံၣ်လီၢ်လံၤလဲၤပူၤကွံာ်လံနီၤ. နံၣ်လီၢ်လံၤလဲၤပူၤကွံာ်လံ, ပကခီဆူနံၣ်အသီ, ဒီးပှၤသ့ၣ်တဖၣ်ဆိးသီဝဲဒၣ်, ဒီးမုၢ်တုၤလီၤလၢအဝဲသ့ၣ်တဖၣ် ခီဆူနံၣ်အသီဒီး အဝဲသ့ၣ်တဖၣ်တဲ ပကအိၣ်မူက့ၤတၢ်အိၣ်မူလၢအသီ, ပကအိၣ်မူက့ၤတၢ်အိၣ်မူလၢအသီ, ဒီးပှၤတနီၤပှ့ၤခိၣ်လုၢ်ထံ, ဒီးရှုၢ်ကူရှုၢ်ကၤ, ဒီးအဝဲသ့ၣ်တဖၣ်ဘူၣ်ထူဘါယွၤ, ဒီးအဝဲသ့ၣ်တဖၣ် တနီၤနီၤမၤစ့ၢ်ကီးဝဲဒၣ်တၢ်ထုကဖၣ်အတၢ်ဘူၣ်တၢ်ဘါ, လၢအမ့ၢ်ဝဲဒၣ်ခီဆူနံၣ်သီလါသီ, လၢအမ့ၢ်ဝဲဒၣ်ခရံာ်အနံၣ်ထီၣ်သီမ့ၢ်ဂ့ၤ, လၢအမ့ၢ်ဝဲဒၣ်ကညီအနံၣ်ထီၣ်သီမ့ၢ်ဂ့ၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပသ့ၣ်ညါလၢပှၤတနီၤနီၤန့ၣ်မ့ၢ် အဝဲသ့ၣ်တဖၣ်ဆိးသီ, ဒီးအဝဲသ့ၣ်တဖၣ်ခီဆူနံၣ်သီလါသီ, အိၣ်မူက့ၤတၢ်အိၣ်မူအသီလၢအနၣ်ရံၣ်ဖိဧါ. ပကအိၣ်မူက့ၤတၢ်အိၣ်မူအသီလၢတနွံဧါ, ပကအိၣ်မူက့ၤတၢ်အိၣ်မူအသီလၢတလါဧါ, မ့ၢ်တခီပကအိၣ်မူက့ၤတၢ်အိၣ်မူအသီလၢဒီတနံၣ်ညါအတီၢ်ပူၤဧါ. အဃိသတးန့ၣ် ပကဘၣ်သံကွၢ်ဒီးသမံသမိးလီၤက့ၤပသးစ့ၢ်ကီးန့ၣ်လီၤ. တဘျီတခီၣ်ပတဲလၢပကဘၣ်အိၣ်မူက့ၤတၢ်အိၣ်မူအသီ, ဘျီပက့ၤကဒါက့ၤဆူပတၢ်အိၣ်မူအလီၢ်လံၤ, လၢအမ့ၢ်ဝဲဒၣ် တၢ်လၢပမၤကမၣ်ဘၣ်ယွၤမ့ၢ်ဂ့ၤ, ပမၤကမၣ်ဘၣ် တၢ်လၢအမ့ၢ်ဝဲဒၣ်နီၢ်ခိမ့ၢ်ဂ့ၤ, လၢနီၢ်သးမ့ၢ်ဂ့ၤ, ဒီးတဘျီတခီၣ် လၢအမ့ၢ်ဝဲဒၣ် ပမၤကမၣ်ကစၢ်ယွၤဒ်လဲၣ်, ပအၢၣ်လီၤလၢ နံၣ်သီလါသီဘျီန့ၣ် ပကလဲၤလၢသရိာ်စိမိၤ, ပကလဲၤဘူၣ်ထီၣ်ဘါထီၣ်ကစၢ်ယွၤ, ပကပာ်စီဆှံပသး, ပကမၤစ့ၢ်ကီးတၢ်ဒုၣ်တၢ်အီၣ်လီၤ. ဘၣ်ဆၣ်သနာ်က့ တလါပူၤကွံာ်ဘျီန့ၣ် တၢ်သ့ၣ်တဖၣ်န့ၣ် ပပာ်တ့ၢ်ကွံာ်အီၤ, ဒီးပက့ၤအိၣ်မူက့ၤတၢ်အိၣ်မူလၢအသီလီၤန့ၣ်လီၤ. ပှၤသးပှၢ်တဲဝဲဒၣ်ဒ်အံၤနီၤ, ဒီးပနၢ်ဟူဘၣ်စ့ၢ်ကီး ပသရၣ်ဒိၣ်နီၢ်ကစၢ်ဒၣ်ဝဲ မ့ၢ်အိၣ်စံၣ်တဲၤတဲလီၤဝဲန့ၣ် ပနၢ်ဟူဘၣ်လၢထိးအဂ့ၢ်လီၤ. တၢ်လၢထိးန့ၣ် ပှၤတဲအီၤအါဒိၣ်မး, ဒီးပှၤဒိလီၤလိာ်ပသးလၢထိးသ့ၣ်တဖၣ်အါဒိၣ်မးလီၤ. တၢ်လၢထိးန့ၣ် အဝဲဖဲနဘုၣ်အီၤဆၢကတီၢ်န့ၣ် အဝဲဒၣ်န့ၣ် နတ့န့ၢ်ဒီးအလီၢ်အကျဲဂ့ၤဂ့ၤ, အန့ၣ်တနီၤနီၤတ့ဝဲလၢဘံလါမံၤ, ဒီးတနီၤတ့ဝဲလၢသ့ၣ်ဘး, ဖဲန့ၣ်အဆၢကတီၢ်န့ၣ် ပဘုၣ်အီၤ, ဒီးပမၤကဆှီအီၤဂ့ၤဂ့ၤဘၣ်ဘၣ်, ဒီးပဒုးလုၢ်အီၤထံ, ပဒုးအီၣ်ဆၣ်, ဒီးအဝဲသ့ၣ်တဖၣ်တုၤလၢအီၣ်ဆၣ်ဝံၤဒီး ပဒုးလုၢ်အီၤထံ, ပမၤကဆှီအီၤဂ့ၤဂ့ၤ, ဖဲန့ၣ်အဆၢကတီၢ်ဒီး အဝဲသ့ၣ်တဖၣ်ကဆှီဝဲဒၣ်, ဒီးအဝဲသ့ၣ်တဖၣ်မံနီၤဝဲဒၣ်လၢ သ့ၣ်ဘးခိၣ်မ့ၢ်ဂ့ၤ ဘံလါခိၣ်မ့ၢ်ဂ့ၤလီၤ. ဘၣ်ဆၣ်သနာ်က့ တုၤလၢအဝဲသ့ၣ်ဖုသ့ၣ်နီၣ်ထီၣ်က့ၤတဘျီန့ၣ် ထိးသ့ၣ်တဖၣ်န့ၣ် မၤကဒီးဒ်လဲၣ်. ကွၢ်ကဒါက့ၤဝဲဒၣ် အဝဲကပံာ်လၢပှၤဒုးလုၢ်အီၤထံလီၤသ့ၣ်တဖၣ်မ့ၢ်ဂ့ၤနီၤ, ကပံာ်လၢဘၣ်တၢ်ပာ်တ့ၢ်န့ၢ်အဝဲသ့ၣ်တဖၣ်ကလုၢ်ဝဲသ့ၣ်တဖၣ်မ့ၢ်ဂ့ၤန့ၣ်, အဝဲသ့ၣ်တဖၣ်န့ၣ် ကွၢ်လီၤဝဲဒၣ်ကပံာ်သ့ၣ်တဖၣ်န့ၣ်ဒီး လဲၤကဒါက့ၤဝဲဒၣ်လၢကပံာ်ကျါလီၤ. လၢပှၤဒုးလုၢ်အီၤထံမ့ၢ်ကလၢအကဆှီန့ၣ် တအိၣ်တ့ၢ်ဝဲလၢအကဆှီလၢၤဘၣ်. မ့မ့ၢ်တခီန့ၣ် လဲၤကဒါက့ၤဝဲဒၣ်လၢကပံာ်ကျါ, လုၢ်ကဒါက့ၤဝဲဒၣ်ကပံာ်, ဒီးဟဲက့ၤထီၣ်ကဒါက့ၤဒီးကပံာ်လီၤ. အဃိသတးန့ၣ် တုၤလၢအကစၢ်မ့ၢ်ထံၣ်အီၤန့ၣ်ဒီး အကစၢ်မ့ၢ်ဟ့ၣ်ဒီးအီၤဒီးအဆၣ်အဆၢကတီၢ်ဘၣ်န့ၣ် ဟ့ၣ်ဒီးအဆၣ်ဝံၤဒီးဒုးလုၢ်ကဒီးအထံလီၤ. နဒုးလုၢ်အထံဝံၤဒီးကဆှီထီၣ်, ကဆှီထီၣ်ဝံၤဒီးက့ၤကဒါက့ၤအီၤဒီးလၢကပံာ်, ဒီးဘၣ်အၢဒီးမၤက့ၤစ့ၢ်ကီး တၢ်ဒဲးဘးလီၤ. ပတၢ်အိၣ်မူတဘျီတခီၣ်န့ၣ် ပလီၤဂာ်ဒ်ထီၣ်လၢအမ့ၢ်ဝဲဒၣ် ပကစၢ် ယွၤနီၢ်ကစၢ်ဒၣ်ဝဲ, ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲန့ၣ် ပှ့ၤက့ၤပှၤ လၢအသွံၣ်, ဒီးအဝဲနီၢ်ကစၢ်ဒၣ်ဝဲ သ့စီပှၤ ဒီးမၤကဆှီထီၣ်ပှၤလီၤ. ဘၣ်ဆၣ်သနာ်က့ ပက့ၤကဒါက့ၤဒီးလၢကပံာ်ဒ်ထီၣ်အသိး, ပက့ၤကဒါက့ၤလီၤ. မၤကဆှီထီၣ်က့ၤဒီးပှၤ, ဒီးပက့ၤကဒါက့ၤအလီၢ်လီၢ်လီၤ. အဃိသတးန့ၣ် လံာ်လူၤကၣ်အဆၢ 17 အဆၢဖိ 10 တဲဝဲဒၣ်, မၤသးဒ်န့ၣ်အသိး သုဝဲဒၣ်အံၤ, ဒ်တၢ်မၤလိာ်သုအသိးန့ၣ် သုမၤခဲလၢာ်ဝံၤဒီး, စံးသုဝဲလၢ ပမ့ၢ်တၢ်အခ့အပှၤအတၢ် လၢအတဝီၣ်တသီၣ်ဘၣ်တၢ်လီၤ. တၢ်အခ့အပှၤလၢအတဝီၣ်တသီၣ်ဘၣ်တၢ်လီၤ. အဃိသတးန့ၣ် တၢ်လံာ်စီဆှံတဆၢအံၤန့ၣ်န့ၣ် ပမ့ၢ်ကွၢ်ကဒါက့ၤန့ၣ် လံာ်စီဆှံလၢအကဲထီၣ်တၢ်မၤလိစ့ၢ်ကီးလၢပဂီၢ်လီၤ. အဃိသတးန့ၣ် ပကဘၣ်အိၣ်မူက့ၤ, ပကဘၣ်ဟးထီၣ်က့ၤ လၢကပံာ်ကျါဒီး ပကဘၣ်မၤကဆှီက့ၤထီၣ်က့ၤပသးလီၤ. အဝဲမ့မ့ၢ်လၢ တၢ်ကတိၤလၢပှၤသးပှၢ် တၢ်ကတိၤခံထံၣ်တထံၣ်တဲဝဲဒၣ် အဝဲဒၣ်န့ၣ် ပတၢ်အိၣ်မူပူၤန့ၣ် တဘျီတခီၣ်န့ၣ် ပမိၢ်ပပၢ်ဟ့ၣ်ဒိဟ့ၣ်တဲာ်ပှၤ, ပှၤသးပှၢ်သ့ၣ်တဖၣ်စံၣ်စိၤတဲစိၤပှၤ, အဃိသတးန့ၣ် တဲဝဲဒၣ်ဒ်လဲၣ်, ပတၢ်အိၣ်မူန့ၣ် ပကဘၣ်လီၤဂာ်ဒ်သးမံညီၤ တဲဝဲဒၣ်. တၢ်လၢသးမံညီၤန့ၣ် အဝဲဒၣ်န့ၣ် တအဲၣ်တၢ်ဘၣ်အၢဘၣ်သီဘၣ်. အဝဲတအဲၣ်ဝဲဒၣ် တၢ်တဂ့ၤ အမ့ၢ်ခီဖျိလၢတၢ်ညစ်ပတ်သ့ၣ်တဖၣ်န့ၣ် အဝဲတအဲၣ်ဝဲဘၣ်. သးမံညီၤန့ၣ် အဝဲဒၣ်န့ၣ် မံဝဲဒၣ်လၢလီၢ်မံခိၣ်လၢ တဘျီဘျီန့ၣ် မံဝဲဒၣ်လၢအကစၢ်မံလၢလီၢ်ခူခိၣ်ဒၣ်လဲာ် လၢခိၣ်သခၢၣ်ဒၣ်လဲာ်န့ၣ် အဝဲလဲၤထီၣ်မံဝဲဒၣ်. အဝဲအဲၣ်ဝဲဒၣ်တၢ်ကဆှဲကဆှီ မံဝဲဒၣ်လၢလီၢ်မံခိၣ်လၢအမုာ်လီၤ. လီၢ်မံခိၣ်လၢအကပုာ်လီၤ. နဒုးမံအီၤလၢဖၣ်ကပူၤ, နဒုးမံအီၤလၢဖၣ်ဆးကျါ, နလဲၤဒုးမံအီၤလၢထီၣ်ကျါန့ၣ် အဝဲအိၣ်ဝဲတမုာ်ဘၣ်. အဝဲတၢ်မံဝဲတမုာ်ဘၣ်. အဃိသတးန့ၣ် ပသးပှၢ်တဲဝဲဒၣ်, ပမိၢ်ပပၢ်သးပှၢ်တဲဝဲဒၣ် ပကဘၣ်လီၤဂာ်လၢသးမံညီၤ. သးမံညီၤန့ၣ် တုၤအလီၤတဲာ်လၢကပံာ်ကျါန့ၣ် အဝဲဒၣ်န့ၣ် တအိၣ်တ့ၢ်ဘၣ်. မ့ၢ်အဂ့ၢ်ဒ်လဲၣ်န့ၣ် အဝဲဒၣ်လၢလီၤတဲာ်တဘျီဃီန့ၣ် စံၣ်တခွ့ထီၣ်တဘျီလီၤ. အဝဲစံၣ်တခွ့ထီၣ်တဘျီဃီန့ၣ် အဝဲက့ၤထီၣ်လၢတၢ်ဖီခိၣ်န့ၣ် အဝဲတဆှ့လီၤကွံာ်ဝဲဒၣ်အသး, တဆှ့လီၤကွံာ်ဝဲဒၣ်အဝဲကပံာ်သ့ၣ်တဖၣ်, တဆှ့လီၤကွံာ်ဝဲဒၣ်ထံသ့ၣ်တဖၣ်, ဒီးအဝဲန့ၣ် တုၤဒၣ်တဆှ့ဝဲဒၣ်တုၤလၢအပျီလီၤ. အဘ့ၣ်မ့ၢ်တပျီ အဆူၣ်မ့ၢ်တပျီန့ၣ် အဝဲအိၣ်ဝဲတမုာ်ဘၣ်. အဝဲဒၣ်န့ၣ် လံာ်က့ၤဝဲဒၣ် မၤပျီက့ၤဝဲဒၣ်. အဃိသတးန့ၣ် ပတၢ်အိၣ်မူန့ၣ် ပကဘၣ်လီၤဂာ်လၢသးမံညီၤ. ပမ့ၢ်လီၤတဲာ်လၢတၢ်ဒဲးဘး မုၣ်ကီၤလံၢ်အတၢ်စၢဃာ်သ့ၣ်တဖၣ်န့ၣ် ပကဘၣ်စံၣ်ထီၣ်ဒ်သးမံညီၤ, ပကဘၣ်ဃ့ၢ်ထီၣ်ဒ်သးမံညီၤ, ပကဘၣ်ထူးထူးဖျဲးထီၣ်ပသးဒ်သးမံညီၤအသိး, ဒီးပကဘၣ်မၤပျီတၢ်မနုၤလဲၣ်န့ၣ်, ပကဘၣ်မၤပျီတၢ်လၢအစဲဘူးလၢပဘ့ၣ်သ့ၣ်တဖၣ် လၢအစဲဘူးလၢပဆူၣ်သ့ၣ်တဖၣ် ပကဘၣ်မၤပျီကွံာ်အီၤ, မ့ၢ်အန့ၣ် ပကပျီကွံာ်ဝဲဒၣ်န့ၣ်လီၤ. အဃိသတးန့ၣ် ပမ့ၢ်ကွၢ်ကဒါက့ၤပတၢ်အိၣ်မူန့ၣ် ပသုတလီၤဂာ်လၢထီၣ်လၢကစၢ်မၤကဆှီအီၤဝံၤဒီး လဲၤလီၤကဒါက့ၤလၢကပံာ်ကျါ, ဒီးဟဲက့ၤထီၣ်ဘၣ်အၢလၢာ်တဂ့ၤ. အဃိသတးန့ၣ်လၢနံၣ်လီၤလံၤ ပမ့ၢ်မၤတၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ တုၤလီၤလၢနံၣ်အသီ ပအၢၣ်လီၤတၢ်ဒီးကစၢ်ယွၤန့ၣ် ပကဘၣ်လဲၤတၢ်လၢကစၢ်ယွၤ, ဒီးပကဘၣ်သန့ၤပသးလၢကစၢ်ယွၤလီၤ. ပတဘၣ်က့ၤကဒါက့ၤလၢ ပတၢ်အိၣ်မူလီၢ်လံၤလၢတၢ်ဒဲးဘးအပူၤလၢၤတဂ့ၤ. မ့ၢ်တခီပကဘၣ်လီၤဂာ်လၢသးမံညီၤ လၢပမ့ၢ်လီၤတဲာ်ဘၣ်ဖုးလၢမုၣ်ကီၤလံၢ်တၢ်လ့ပစီန့ၣ်ဒီး ပကဘၣ်ထူၣ်ဖျဲးထီၣ်, ပကဘၣ်ဃ့ၢ်ထူၣ်ဖျဲးထီၣ်က့ၤအသး, ဒီးပကဘၣ်တဆှၢလီၤကွံာ်ဝဲဒၣ် အဝဲတၢ်ဘၣ်အၢဘၣ်သီ တၢ်သံၣ်သူမီၤကျၢ် လၢမုၣ်ကီၤလံၢ်အတၢ်ဒဲးဘးတၢ်စၢဃာ် လၢအမ့ၢ်ဝဲဒၣ် တၢ်အၢတၢ်သီ တၢ်လ့ပစီ အဒိၣ်အါလၢတၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. ဒီးတၢ်တၤကျိၣ်တၢ်စ့သ့ၣ်တဖၣ်စ့ၢ်ကီး အဝဲပိာ်ထွဲထီၣ်အခံ တၢ်သ့ၣ်တဖၣ်န့ၣ်မ့ၢ်ဒၣ် တၢ်လ့ပစီဖးဒိၣ် လၢမုၣ်ကီၤလံၢ်အတၢ်လ့ပစီလီၤ. ဒီးတဘျီတခီၣ်န့ၣ် ပပာ်ဒံးပာ်ကမၣ်လၢမုၣ်ကီၤလံၢ် အန့ၣ်တမ့ၢ်ဒၣ်ပကစၢ်လီၤ. အဝဲတဘျီတခီၣ်ပတဲလၢမုၣ်ကီၤလံၢ်မၤတၢ်နီၤ မ့ၢ်ဒၣ်ပကစၢ်ပသးလီၤ. အဃိသတးန့ၣ် တဘျီတခီၣ်ယတဲယဖိသ့ၣ်တဖၣ်လီၤ. ပတၢ်အိၣ်မူပူၤန့ၣ်နီၤ အဝဲပကဘၣ်နာ်လီၤပသး, ပတဘၣ်ပျဲမုၣ်ကီၤလံၢ်ပၢတၢ်လၢပပူၤဘၣ်နီၤ. ယဖိမုၣ်တဲယၤဒ်တဂၤတဲယၤဒ် မိၢ်ဧၢ, မုၣ်ကီၤလံၢ်န့ၣ်မ့ၢ်ဒၣ်ပကစၢ်လီၤ တဲဝဲဒၣ်. အဃိသတးမ့ၢ်တဘျီဘျီန့ၣ် ပဆိကမိၣ်သးမံမီၢ်န့ၣ် တဘျီတခီၣ်န့ၣ် ပဆိကမိၣ်ကမၣ်ပှၤဂၤမ့ၢ်ဂ့ၤ, ပတဲကမၣ်ဘၣ်ပှၤဂၤမ့ၢ်ဂ့ၤ, လၢသးအပူၤဒၣ်လဲာ် ပထံၣ်ပှၤတဂၤန့ၣ် ပဆိကမိၣ်မးန့ၣ် မ့ၢ်ဒၣ်ဟဲထီၣ်လၢပသးလီၤ. တၢ်သ့ၣ်တဖၣ်န့ၣ်တမ့ၢ်တၢ်အဂ့ၤဘၣ်နီၤ. အဃိသတးန့ၣ် လံာ်ယိၤဟၣ်အဆၢဒိၣ် 39 န့ၣ်တဲဝဲဒၣ်, တၢ်ကပီၤဟဲလီၤလၢဟီၣ်ခိၣ်ဒီး ပှၤကညီအဲၣ်တၢ်ခံးအါန့ၢ်တၢ်ကပီၤတက့ၢ်လီၤ. အဂ့ၢ်ဒ်အံၤ, အတၢ်မၤမ့ၢ်တၢ်အၢတၢ်သီလီၤ. အဃိသတးန့ၣ် လံာ်စီဆှံတဆၢအံၤန့ၣ်မ့ၢ်ဒၣ် အဝဲဒၣ် မ့ၢ်ဒၣ်တၢ်မၤလိလၢအဝဲဒၣ်တၢ်အုၣ်သးစ့ၢ်ကီးလၢပဂီၢ်လီၤ. လံာ်လူၤကၣ်အဆၢဒိၣ် 16 အဆၢဖိ 20 န့ၣ်, တၢ်လၢပှၤကညီမၤဝဲ တသ့ဘၣ်န့ၣ် ယွၤမၤဝဲသ့လီၤ. ဖဲလၢပအိၣ်လၢတၢ်ခံးတၢ်နၤအဆၢကတီၢ်န့ၣ် အဝဲပဃ့တၢ်လၢပှၤကညီမၤစၢၤပှၤ, ဘၣ်ဆၣ်သနာ်က့ ပကဘၣ်ဃ့တၢ်လၢကစၢ်ယွၤလီၤ. ပဘၣ်ဃ့ဆိတၢ်လၢကစၢ်ယွၤလီၤ. မ့ၢ်အဂ့ၢ်ဒ်လဲၣ် ယနီၢ်ကစၢ်ဒၣ်ယဲလၢယတၢ်ဟဲကျဲဒီတဘိညါအံၤအပူၤန့ၣ် ယက့ၤကဒါက့ၤဘျီန့ၣ် ယဃ့တၢ်လၢကစၢ်ယွၤလီၤ. ယအၢၣ်လီၤတၢ်လၢကစၢ်ယွၤလီၤ. ယတဲလၢ ကစၢ်ယွၤဧၢ, ယတဲအီၤလၢ မ့ၢ်ဟဲဘၣ်တဘျီညါအံၤ ယဟဲမ့ၢ်တုၤန့ၣ်နီၤ, တၢ်လၢပှၤမၢယၤန့ၣ် ယကမၤနီၤ, ဒီးယကလဲၤဘါယွၤ ယကလဲၤဘါစ့ၢ်ကီးယွၤလီၤ. ယဟဲသၢနွံ, ဒီးလၢယကဘၣ်ဟဲဖျီတၢ်တဖျီန့ၣ် ယဟဲဖျီတၢ်ဖျီခံဖျီ, ယဟဲဖျီဆိဝဲဒၣ်တၢ်ဖျီ တဖျီန့ၣ် အဝဲဒၣ်မ့ၢ်ဝဲဒၣ်ဖံသးပှၢ်ဖုသးပှၢ်ခံဂၤ, အဝဲသ့ၣ်တဖၣ်ဘါဝဲဒၣ်တၢ်ဂီၤတၢ်ဖီၣ်လီၤနီၤ. တုၤလၢအဝဲသ့ၣ်တဖၣ်စူၢ်က့ၤနာ်က့ၤကစၢ်ယွၤဘျီန့ၣ် အဝဲသ့ၣ်တဖၣ်န့ၣ် အဲၣ်ဒိးမၤက့ၤဝဲဒၣ် အဝဲတၢ်ဖျီလၢအမ့ၢ်ဝဲဒၣ်ခရံာ်ဖိအလုၢ်အလၢ်တၢ်ဖျီလီၤနီၤ. ဖဲန့ၣ်အဆၢကတီၢ်န့ၣ် အဝဲဒၣ်န့ၣ် ဒီးယလဲၤဖျီဘၣ်တဖျီ လၢအဆိကတၢၢ်လၢယဟဲတုၤတဘျီဃီလီၤ. အဃိသတးန့ၣ် ယဃ့ဘါထုကဖၣ်ကစၢ်ယွၤန့ၣ် ကစၢ်ယွၤအိၣ်ဒီးယၤလီၤနီၤ. ဘျီယလဲၤ အဝဲအတၢ်ဖျီ ဒီးအဝဲ ဖဲန့ၣ်ဆၢကတီၢ်ဘျီပှၤတဲယၤဒ်အံၤ တဲဝဲဒၣ်လၢ နီၢ်ဧၢ တဲဝဲဒၣ်, နကဘၣ်ဟ့ၣ်ဂံၢ်ဟ့ၣ်ဘါဖုသးပှၢ်ဖံသးပှၢ်ခံဂၤလီၤ. ဒီးယတဲအီၤဒ် ယဲယတဲပယီၤကျိာ်မးတဘၣ်န့ၣ်, အန့ၣ်ဘျီဒုး ယကဘၣ်မၤဒ်လဲၣ်နီၤ, အဝဲသ့ၣ်တဖၣ်ပယီၤဒီး ဖဲန့ၣ်တဘျီန့ၣ် ယတဲ ဘျီဒုး အဝဲတၢ်ဆၢကတီၢ်ဘၣ်ယဃ့ဘါထုကဖၣ်လီၤနီၤ, ဘျုးကနဲလီၤ. အဝဲနလဲၤဘျီဃီန့ၣ် တဲနၤလၢထံၣ်ထီၣ်နၤ တဲနဘၣ်ဟ့ၣ်ဂံၢ်ဟ့ၣ်ဘါအီၤ, အိ ယဘၣ်ဟ့ၣ်ဂံၢ်ဟ့ၣ်ဘါပှၤညီ, ဘျီယကဘၣ်ဟ့ၣ်လံာ်စီဆှံအဆၢဒ်လဲၣ်, အဝဲဒ်ကဘၣ်တဲအီၤဒ်လဲၣ်ဒ်တသ့ၣ်ညါဘၣ်. ဖဲန့ၣ်ဆၢကတီၢ်ဘျီန့ၣ် အဝဲ ယသံကွၢ်အီၤဖု ဖံခံဂၤဧၢနီၤ, အဝဲ သုသးအိၣ်ပှဲၤနံၣ်လဲၣ်ဒီး သးအိၣ် 72 နံၣ်လံနီၤ, အဝၤန့ၣ် အမါန့ၣ်အိၣ်ဝဲဒၣ် 68 နံၣ်. ဖဲန့ၣ်အဆၢကတီၢ်န့ၣ်နီၤ, အဝဲယတဲသုထီၣ်ပှၢ်န့ၣ်အိၣ်ပှဲၤနံၣ်လဲၣ်နီၤ, တဲတၢ်ထီၣ်ပှၢ်န့ၣ်အိၣ်ဝဲဒၣ် 52 နံၣ်, သးန့ၣ်အိၣ်ဝဲဒၣ် 72 နံၣ်, ထီၣ်ပှၢ်န့ၣ်အိၣ် 52 နံၣ်. ဘျီယသံကွၢ်အီၤဒ်အံၤနီၤ, ဖုသးပှၢ်ဖံသးပှၢ်ခံဂၤ သံကွၢ်လၢပယီၤကျိာ်နီၤ, ဘၣ်ဆၣ်သနာ်က့ယတၢ်တပံာ်ဘၣ်. အဃိသတးယမ့ၢ်တဲလၢပယီၤကျိာ်ခဲအံၤယတၢ်တပံာ်ဘၣ်, အဃိသတးန့ၣ် ယကတဲလၢပှၤကညီကျိာ်လီၤ. ယတဲလၢပယီၤကျိာ်ဘျီန့ၣ် ပှၤနံၤဘၣ်ယၤ, ဘျီယကနၣ်ယတၢ်န့ၣ်တလီၤဘၣ်မး, ပယီၤတလီၤဘျီယတဲအီၤ, မ့ၢ်နထီၣ်ပှၢ် 52 နံၣ်အတီၢ်ပူၤန့ၣ် မ့ၢ်နအ့ၣ်လိာ်ကီးနသးတဘျီဘျီဧါ, နတဲအါလိာ်နသးတဘျီဘျီဧါ, ဘျီတဲဝဲဒၣ် သမံဒီး သးတတဲအါလိာ်သးနီတဘျီဘၣ်, သးတအ့ၣ်လိာ်သးနီတဘျီအံၤဒီး အံၤ, ဒီးနတၢ်ခါဒုး နအိၣ်လၢပှၤတစူၢ်တနာ်ယွၤမး, နတအ့ၣ်လိာ်နသး နတတဲအါလိာ်နသးနီတဘျီယၤအံၤ, တဲအံၤ သးတအ့ၣ်လိာ်သးသးဘၣ်. မ့ၢ်အတဲတၢ်နီၢ်ကီၢ်ဧါဒ်တသ့ၣ်ညါ, ဘျီယတဲအီၤဒီး, ယတဲအီၤ အမေကြီး အဖိုးကြီး ဒီး ကျမကတော့ ကိုက်တယ် ဒီး အဝဲ ကျမယောက်ျားကတော့ မကိုက်ဘူး, ကျမတော့ အိမ်ထောင်သက်တမ်းကတော့ 20 ကျော်ပြီ, ဒါပေမဲ့ ကျမကတော့ ကျမယောက်ျားကို ကိုက်တယ်, သူကတော့ ကျမကို ပြန်မကိုက်ဘူးနော်, ကျမကတော့ ကြောင်လေ, ကုတ်လည်း ကုတ်တယ်လို့ ဒီး အဘျီအဝဲတဲ ဟုတ်လား တဲ့, ယတဲ ဟုတ်တယ် အဘကြီး ဒီး အဘျီန့ၣ် ပသ့ၣ်ညါလီၤနီၤ, အဝဲသ့ၣ်တအ့ၣ်လိာ်သး ဘၣ်ဆၣ်သနာ်က့ ပဝဲန့ၣ် တမ့ၢ်လၢပအ့ၣ်လၢပစုခီၣ် မ့ၢ်ဒီး အဝဲပတဲအါလိာ်ပသးမး, အဝဲပဝဲပိာ်မုၣ်န့ၣ် ပတဲအါတၢ်ဆူၣ်, အဃိသတးန့ၣ် ယတဲအီၤလၢယဲန့ၣ် ယအ့ၣ်ယဝၤ, ယဝၤတအ့ၣ်ယၤဘၣ်နီၤ, အဝဲသံကွၢ်ယၤမ့ၢ်ဧါ, ယတဲအီၤမ့ၢ်နီၤ, အဃိသတးန့ၣ် ယတဲအီၤဒ်အံၤနီၤ, ယတဲအီၤဒ်လၢနအိၣ်လၢ နလုၢ်နလၢ်လၢအမ့ၢ်တၢ်ဘူၣ်တၢ်ဘါဆၢကတီၢ် နတအ့ၣ်လိာ်နသးဘၣ်အဃိသတးန့ၣ်, လၢနအိၣ်လၢပှၤစူၢ်က့ၤနာ်က့ၤယွၤ, ခဲအံၤနနာ်က့ၤကစၢ်ယွၤအမ့ၢ်အတီလံ. အဃိသတးန့ၣ် အဝဲဒၣ်န့ၣ် ယနာ်လၢနၤန့ၣ် ဒီမါဝၤခံဂၤန့ၣ် နတအ့ၣ်လိာ်လၢနသးဘၣ်, နတတဲအါလိာ်လၢနသးဘၣ်, နကအိၣ်ဒီးတၢ်ဃူတၢ်ဖိး တုၤလၢတၢ်သံတစုန့ၣ်လီၤ. အဘျီယဟ့ၣ်ဂံၢ်ဟ့ၣ်ဘါက့ၤအဝဲသ့ၣ်, အဘျီအတဲဝဲဒၣ် တၢ်ဘျုးလီၤ. သူၣ်ခုသးခုဝဲဒၣ်ဒိၣ်မး, အဝဲတၢ်ဘါမးတကတၢၢ်, တၢ်ဖျီမးတကတၢၢ် ဂဲၤဆၢထၢၣ်နိးဆဲးပသ့ယၤန့ၣ်, အဘျီအံၤ ယဲနာ်က့ယသးခုလီၤ. ယဆိကမိၣ်လၢယတၢ်ဟ့ၣ်ဂံၢ်ဘါဖိမ့ၢ်ကဲဘျုးဧါတကဲဘျုးဧါန့ၣ်, အဝဲနိးဆဲးယၤဘျီယနာ်လၢအကကဲဘျုးလီၤ. အဃိသတးန့ၣ် ပမ့ၢ်ကွၢ်ကဒီးဖဲ လံာ်ယိၤဟၣ်အဆၢဒိၣ် 6 ဆၢဖိ 47 ဒီး ပှၤလၢအစူၢ်က့ၤနာ်က့ၤယၤန့ၣ် အိၣ်ဒီးတၢ်မူအထူအယိာ်လီၤ. ပှၤလၢအစူၢ်က့ၤနာ်က့ၤယၤန့ၣ် အိၣ်ဒီးတၢ်မူအထူအယိာ်လီၤ. ပဝဲပှၤလၢအစူၢ်က့ၤနာ်က့ၤယွၤသ့ၣ်တဖၣ်န့ၣ် ပကအိၣ်ဒီးတၢ်မူအထူအယိာ်လၢကစၢ်ယွၤအအိၣ်န့ၣ်လီၤ. ဒီးယနီၢ်ကစၢ်ဒၣ်ယဲ တမ့ၢ်ထဲလၢယဟဲအုၣ်ယသးလၢဖဲဘၣ်, မ့မ့ၢ်တခီ ယကက့ၤလၢယတၢ်အိၣ်ဖှိၣ်ဒီး ယကဟ့ၣ်ခီဟ့ၣ်နီၤစ့ၢ်ကီးအဝဲဒၣ် ယဟဲလၢဂီၤဒီးတီၢ်နၢ်ခဲအံၤလၢမ့ၢ်ဝဲဒၣ် ဂီၤတၢ်ထုကဖၣ်တၢ်ဘူၣ်တၢ်ဘါန့ၣ်လီၤ. ဖဲလၢယဖိဆံးအဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ယမၤစၢၤအီၤလၢမ့ၢ်ဝဲဒၣ်ဂီၤတၢ်ထုကဖၣ်တၢ်ဘူၣ်တၢ်ဘါ တချုးလၢအဝဲသ့ၣ်တဖၣ်လဲၤလၢကၠိဒံးဘၣ်ဒီး ယမ့ၢ်ပၢၢ်ထီၣ် ယကိးအဝဲသ့ၣ်တဖၣ် ဒီးယမၤစၢၤဂီၤတၢ်ထုကဖၣ်တၢ်ဘူၣ်တၢ်ဘါ ဒီးတချုးလၢအဝဲသ့ၣ်တဖၣ်နုာ်လီၤလၢအတၢ်မံ ဒီးယမၤက့ၤတၢ်စံးဘျုးစံးဖှိၣ်ယွၤအတၢ်ဘူၣ်တၢ်ဘါ ဒီးမ့ၢ်တၢ်မၤအသးဒ်လဲၣ် တၢ်ဆၢကတီၢ်လဲၤထီၣ်လဲၤထီ တဘီချ့ညါနီၤ. အဝဲသ့ၣ်တဖၣ်န့ၣ် phone ဖဲန့ၣ်ကကိးအဝဲသ့ၣ်အဆၢကတီၢ်န့ၣ်လီၤ. မံပၢၢ်ထီၣ်န့ၣ် ယတဲအီၤဖိဧၢ, လၢသုဖိသၣ်အဆၢကတီၢ်န့ၣ် ယဘါယွၤ, ပဘါသကိးယွၤမုာ်ဒိၣ်မး, သုဆိလီၤသုခိၣ်သုရူးလံာ်စီဆှံ, သုဒိကနၣ်တၢ်ထုကဖၣ် ဆၢကတီၢ်ခဲအံၤဖိဧၢ, လၢမံပၢၢ်ထီၣ်န့ၣ် ဖီၣ်ထီၣ် phone တဘျီဃီလီၤ. အိၣ်ဖီၣ်ထီၣ် phone ဘျီန့ၣ် ဘီယသးဘၣ်ဒိညါနီၤ, ယဃ့ဘါထုကစၢ်ယွၤမၤစၢၤယၤ, ဒီးဘၣ်ဆၣ်သနာ်က့ ယသ့ၣ်ညါလီၤ ကစၢ်ယွၤန့ၣ် ကွၢ်ပတၢ်ဆၢကတီၢ်ဒံးနီၤ, ဘၣ်ဆၣ်သနာ်က့ အဝဲသ့ၣ်တဖၣ်ကနၣ်တၢ်, ဘၣ်ဆၣ်သနာ်က့ လွံၢ်ပူမးတပူဒံးလီၤ. ယတဲအီၤလၢ တချုးလၢသုဖီၣ်ထီၣ် phone အဆၢကတီၢ်ဒံးဘၣ်န့ၣ် အဝဲဒၣ်န့ၣ် ဘါဆိယွၤ မ့ၢ်ဝံၤမးဟံးထီၣ် phone, တၢ်လၢ phone ပူၤန့ၣ် တၢ်အလွဲၢ်အိၣ်ကလုာ်ကလုာ်လီၤ. လၢသးစၢ်သ့ၣ်တဖၣ်အဂီၢ်, ဒီးလၢပဝဲပှၤသးပှၢ်သ့ၣ်တဖၣ်အဂီၢ်လီၤ. ယတဲယပှၤ, ယတဲယဟံၣ်ခိၣ်ဃီခိၣ် ယဝၤ ယတဲအီၤဒ်အံၤနီၤ, နံၣ်အသီန့ၣ် ပမ့ၢ်ဂဲၤဆၢထၢၣ်န့ၣ် ပကဃ့ဘါထုကဖၣ်မ့ၢ်ဝံၤမး ပကဖီၣ်ထီၣ် phone လီၤ. မ့မ့ၢ်အပူၤကွံာ်န့ၣ် ပမံမးပတဂဲၤထၢၣ်ဒံးဘၣ်, ပမဲာ်ဘံၣ်လီၤ, ပစုန့ၣ်ဟးပလၢၢ် phone လံ, phone န့ၣ်အိၣ်ဖဲလဲၣ်, အဘီန့ၣ်ပသးထီၣ်ဒၣ်, အ့ ယပာ် phone ဖဲအံၤဒီးနဟံးတၢ်ဘၣ်မလဲၣ်, တၢ်သ့ၣ်တဖၣ်န့ၣ် တဘျီတခီၣ်န့ၣ် တဘျီဘျီပကနၣ်တၢ်ကစီၣ်, တဘျီဘျီန့ၣ် ပတကနၣ်တၢ်ကစီၣ်ဘၣ်, တဘျီဘျီန့ၣ် ဖးကွၢ်တၢ်လၢအတကဲဘျုးလၢပဂီၢ်ဘၣ်နီၤ. အဃိသတးန့ၣ် ပမ့ၢ်ကွၢ်ကဒါက့ၤန့ၣ် တၢ်ဘျုးတၢ်ဖှိၣ်လၢအမ့ၢ်ဝဲဒၣ် ပဆီၣ်တံၢ်သီလၢပသရၣ်ဒိၣ်နီၢ်ကစၢ်ဒၣ်ဝဲတူၢ်အိၣ်ထီၣ်ဝဲ မ့ၢ်ဝဲဒၣ်တၢ်မၤလိဖးဒိၣ်လီၤနီၤ. အဝဲဒၣ်န့ၣ် ယနီၢ်ကစၢ်ဒၣ်ယဲယအိၣ် ယသးမ့ၢ်လီၤဘှံးလီၤတီၤ, ယသးမ့ၢ်ဟးဂီၤတဘျီခီန့ၣ် အဝဲထီဘိန့ၣ် ယနီၢ် ယကနၣ်ဝဲဒၣ် သရၣ်ဒိၣ်တၢ်စံၣ်တဲၤတဲလီၤမ့ၢ်ဂ့ၤ, ဒီးပၢ်သရၣ်ဆိအနီၢ်ကစၢ်ဒၣ်ဝဲမ့ၢ်ဂ့ၤ, ဒီးသရၣ်မုၣ်သ့ၣ်တဖၣ်တၢ်စံၣ်တဲၤတဲလီၤ, အဝဲသ့ၣ်တဖၣ်စံၣ်တဲၤတဲလီၤတၢ်မုာ်ဒိၣ်မး, စံၣ်တဲၤတဲလီၤသ့ဒိၣ်မး, စံၣ်တဲၤတဲလီၤတၢ်ဘျ့ဒိၣ်မး, စံၣ်တဲၤတဲလီၤသးလဲၤအသးတခါဘၣ်တခါ လၢအကတီၢ်ဒၣ်ဝဲ, ဒီးအဝဲသ့ၣ်တဖၣ်မၤဝဲဒၣ်သ့ဒိၣ်မးလီၤ. ဒီးပကနၣ်ဒီးကဲဂံၢ်ကဲဘါလၢပဂီၢ်, လၢပဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲမ့ၢ်ဂ့ၤ, တၢ်မုာ်တၢ်ခုၣ်မ့ၢ်ဂ့ၤ, ပမ့ၢ်ကနၣ်ယွၤအကလုၢ်ကထါန့ၣ် တၢ်လၢပမၤလၢတၢ်အၢတၢ်သီန့ၣ် ပမၤအီၤတသ့ဘၣ်နီၤ. ယွၤမ့ၢ်လဲၤတၢ်ဒီးပှၤန့ၣ် တၢ်အၢတၢ်သီပိာ်ထွဲမၤနၢၤပှၤတသ့ဘၣ်နီၤ. အဃိသတးန့ၣ် ယနီၢ်ကစၢ်ယဟဲတဂီၤညါအံၤ ယထံၣ်ဘီလၢဖိသၣ်ဖိခံဂၤ အိၣ်အိၣ်မ့ၢ်ဒၣ်တၢ်မၤလိလၢယဂီၢ်မးလဲၣ်နီၤ. အံၤ ဖိသၣ်ဖိခံဂၤဆံးလီၤနီၤ. အဝဲသ့ၣ်တဖၣ်န့ၣ် မိၢ်ပၢ်ဟဲကွဲအီၤ, အိၣ်အိၣ်တၢ်ခါအံၤမ့ၢ်ဒၣ်တၢ်ဂီၤတၢ်ထုကဖၣ်လၢအမ့ၢ်ဒၣ်ယဲၢ်နၣ်ရံၣ်လီၤနီၤ. ပှၤသ့ၣ်တဖၣ်အံၤမ့ၢ်ဒၣ်ပှၤလုၢ်ဒိၣ်ပှ့ၤဒိၣ်လီၤနီၤ. အဃိသတးန့ၣ် ပကဘၣ်မူထီၣ်ပစု ပဖိအစုဖိလၢအဆံးဆံးဖိအဆၢကတီၢ် လၢမိၢ်ဒၢလီၢ်ပူၤဒၣ်လဲာ်န့ၣ် ပကဘၣ်ဟဲစိာ်လၢသရိာ်လီၤနီၤ. တုၤလီၤလၢအိၣ်ဖျဲၣ်လီၤ, တုၤလီၤလၢဟးသ့ဒၣ်လဲာ်န့ၣ် ပကဘၣ်မူထီၣ်အီၤ တၢ်ဘျုးတၢ်ဖှိၣ်ဖးဒိၣ်တခါလၢ ဂီၤတၢ်ထုကဖၣ်ယဲၢ်နၣ်ရံၣ်ဒၣ်လဲာ်န့ၣ် ဖိသၣ်ဆံးဆံးဖိဟဲဝဲဒၣ်လၢသရိာ်လၢအတၢ်ထုကဖၣ်အဆၢကတီၢ်လီၤနီၤ. ဒီးတကးဒံးဘၣ် တၢ်ဂံၢ်တၢ်ဘါလၢယဂီၢ်လၢအမ့ၢ်ဝဲဒၣ် အဝဲသးစၢ်သ့ၣ်တဖၣ်လီၤနီၤ. ယထံၣ်ဘၣ်ပှၤသးစၢ်ဖိသ့ၣ်တဖၣ် ဒီးအဝဲသ့ၣ်တဖၣ်ဟဲလၢဝဲဒၣ် တၢ်ထုကဖၣ်လၢအမ့ၢ်ဝဲဒၣ်ဂီၤယဲၢ်နၣ်ရံၣ်လီၤနီၤ. အဝဲပှၤသးစၢ်ခဲအံၤန့ၣ် တီၢ်ယိာ်တၢ်ယိာ်နကွဲအီၤတန့ၢ်ဘၣ်. တီၢ်ယိာ်တၢ်ယိာ်နကွဲအီၤဂီၤဒ်န့ၣ် နဃ့ဘါထုကဖၣ်နကိးတန့ၢ်ဘၣ်. အဝဲသ့ၣ်တဖၣ်မံနၤ ဟါခီလီၤန့ၣ်မံတန့ၢ်ဘၣ်. ကွၢ်တၢ်တုၤလၢအနၣ်ရံၣ် 12 နၣ်ရံၣ် 12 နၣ်ရံၣ်, တုၤလီၤလၢဂီၤခီနကဘါယွၤန့ၣ် အဝဲသ့ၣ်တဂဲၤထၢၣ်လၢၤဘၣ်နီၤ. တၢ်တခါအံၤန့ၣ်မ့ၢ်ဒၣ်တၢ်မၤလိလၢပဝဲ မိၢ်ပၢ်သ့ၣ်တဖၣ်အဂီၢ်ဖးဒိၣ်လီၤ. ပကဟံးထီၣ်ပဖိအစု, ဒီးပကလဲၤဆူသရိာ်, ဒီးဖိသ့ၣ်တဖၣ်ကဒိကနၣ်ဝဲဒၣ်ယွၤကလုၢ်ကထါ, ပကဟံးထီၣ်ပဖိအစု, ဒီးပကဟဲဆူအဝဲဒၣ်ဂီၤတၢ်ထုကဖၣ် လၢအမ့ၢ်ဝဲဒၣ် ဒီဖရ့တၢ်ထုကဖၣ် တၢ်ဘူၣ်ထီၣ်ဘါထီၣ်ယွၤ, ဒီးပကဟံးထီၣ်ဝဲဒၣ်ပဖိအစု, ဒီးပကလဲၤလၢကစၢ်ယွၤခီၣ်ထံးမဲာ်ညါန့ၣ်လီၤ. အဃိသတးန့ၣ် တၢ်ကတိၤလၢအမ့ၢ်ဝဲဒၣ် ယိၤဟၣ်အဆၢဒိၣ် 10 အဆၢဖိ 23 တုၤလၢ 27, ကစၢ်ယ့ၣ်ၡူးခရံာ်ကတိၤတၢ်ဒီးမၤရံ, ဒီးမၤသးဒီးဒီပုၢ်ဝဲၢ် လၢအကဂဲၤဆၢထၢၣ်က့ၤ အဂ့ၢ်ခီဖျိလၢအဝဲဒၣ် နီၢ်မၤရံ နီၢ်မၤသးဒီပုၢ်ဝဲၢ်န့ၣ်လီၤ. ကစၢ်ယ့ၣ်ၡူးခရံာ်တဲ တၢ်နာ်န့ၣ် နနာ်စ့ၢ်ကီးဧါ. အဃိသတးန့ၣ် လၢပတၢ်အိၣ်မူပူၤန့ၣ် တၢတဘီပကဘၣ်နာ်ကစၢ်ယွၤ, ပကဘၣ်နာ်ကစၢ်ယွၤ, ဒီးပကဘၣ်လဲၤတၢ်လၢကစၢ်ယွၤလီၤ. ပမ့ၢ်လဲၤတၢ်လၢကစၢ်ယွၤန့ၣ် ပကဘၣ်လဲၤတၢ်စ့ၢ်ကီးလၢတၢ်ဝံသးစူၤလီၤ. မ့ၢ်အဂ့ၢ်ဒ်လဲၣ်, ပကဘၣ်နာ်ကစၢ်ယွၤလီၤ. ပှၤဂၤတနီၤနာ်ကစၢ်ယွၤ ဘၣ်ဆၣ်တလဲၤတၢ်ဒီးယွၤဘၣ်. အဝဲအိၣ်လီၤတဲဖယါ, ပစးဖယါ ဖယါ လဲၤကါယါကါယါလီၤနီၤ. ပစးဒီးတဲ အိ ယနာ်ကစၢ်ယွၤ ယဃ့ဘါထုကဖၣ်တၢ်လၢနဂီၢ် အကစၢ်ဒၣ်လဲာ်မး တဃ့ဘါထုကဖၣ်တၢ်လၢအဂီၢ်ဘၣ်. အဃိသတးန့ၣ် ပှၤသ့ၣ်တဖၣ်န့ၣ် တလဲၤတၢ်လၢကစၢ်ယွၤဘၣ်နီၤ. ဘျီတခီၣ်န့ၣ် ပလဲၤတၢ်လၢကစၢ်ယွၤအဆၢကတီၢ်န့ၣ် တၢ်လ့ပစီဘၣ်ပှၤဒ်လဲၣ်. ပှၤတဲအၢနၤ, ပှၤဒုၣ်ဒွဲၣ်နၤ, အိ လၢညါတခီန့ၣ် မၤသးကန့ၣ်, ဒ်န့ၣ်ဒ်န့ၣ် ခဲအံၤဘျီန့ၣ် အိ မၤသးလၢဖယါတယါ, ပှၤဒုၣ်ဒွဲၣ်နၤ. အဃိသတးန့ၣ် ပ ပကဘၣ်လဲၤတၢ်လၢတၢ်ဝံသးစူၤနီၤ, ပကဘၣ်လဲၤတၢ်လၢကစၢ်ယွၤဒီးတၢ်ဝံသးစူၤလီၤ. တၢ်ဝံသးစူၤမ့ၢ်အိၣ်မးဒီး ပထူၣ်ဖျဲးတၢ်လၢတၢ်အၢတၢ်သီသ့ဝဲဒီး ပဝံသးစူၤတၢ်မ့ၢ်တကဲဘၣ်န့ၣ် အဝဲဒၣ်န့ၣ် ပမ့ၢ်တဲဆၢပူၤဆၢဝဲဒၣ်တၢ် ပမ့ၢ်က့ၤကဒါလၢပတၢ်အိၣ်မူလီၢ်လံၤန့ၣ် ပတၢ်အိၣ်မူကဲထီၣ်က့ၤ ပှၤလၢအက့ၤကဒါက့ၤလီၤ. အဃိသတးပကဘၣ်လဲၤတၢ်လၢတၢ်နာ် ဒီးတအိၣ်အါန့ၣ် ပကဘၣ်နာ်န့ၢ်လီၤပသးနီၤ. ပမ့ၢ်လဲၤတၢ်ဒီးယွၤ, ပမ့ၢ်လဲၤတၢ်လၢတၢ်သးစူၤ ကစၢ်နာ်ဝဲ ပမ့ၢ်တနာ်န့ၢ်လီၤပသးန့ၣ် ပတၢ်လဲၤတတုၤဘၣ်နီၤ, ပတၢ်လဲၤတတုၤဘၣ်. တၢ်ကါဒိၣ်ကတၢၢ်လၢပကဘၣ်နာ်န့ၢ်လီၤပသးလီၤ. ပမ့ၢ်နာ်ပှၤဂၤဘၣ်ဆၣ်နာ်က့ တၢ်ခဲလၢာ်န့ၣ် ပကဘၣ်နာ်န့ၢ်လီၤပသးလီၤ. ပမ့ၢ်မၤတၢ်တမံၤမံၤန့ၣ် ပကဘၣ်နာ်န့ၢ်လီၤပသးလီၤ. လံာ်ယိၤဟၣ်အဆၢဒိၣ် 13 ဒၣ် နတၢ်နာ်န့ၣ် တၢ်နာ်န့ၣ် နနာ်စ့ၢ်ကီးဧါ. အဃိသတးန့ၣ် ကစၢ်ယ့ၣ်ၡူးခရံာ်တဲဝဲတၢ်နာ်န့ၣ် နနာ်စ့ၢ်ကီး ပကဘၣ်နာ်လီၤ. ဒီးတကးဒံး ပကဘၣ်နာ်န့ၢ်လီၤပသးစ့ၢ်ကီးလီၤ. စံးထီၣ်ပတြၢၤ ယိၤ 71 အဆၢဖိ 16 န့ၣ်တဲ ပကလဲၤတၢ်လၢကစၢ်ယွၤအဂံၢ်အဘါလီၤ. ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ပဝဲကိးနီၢ်ဂၤဒဲး ပကလဲၤတၢ်လၢပ ပကသူလၢပကလဲၤတၢ်လၢကစၢ်ယွၤအဂံၢ်အဘါ, ဒီးပကသူလၢယၤစ့ၢ်ကီး ယကလဲၤတၢ်လၢကစၢ်ယွၤအဂံၢ်အဘါလီၤနီၤ. အဃိသတးန့ၣ် တဖၣ်လၢအဝဲ ပကဘၣ်လဲၤတၢ်လၢကစၢ်ယွၤ လံာ်မးသဲအဆၢဒိၣ် 5 အဆၢဖိ 8 န့ၣ်တဲဒၣ် ပှၤလၢအသးစူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကန့ၢ်ဘၣ်သးထံအူကီၢ်အူလီၤ. ပကဘၣ်လဲၤတၢ်စ့ၢ်ကီးလၢတၢ်သးစူၤလီၤ. ပမ့ၢ်လဲၤတၢ်လၢတၢ်သးစူၤလၢနံၣ်သီလါသီ လၢ 2024 ဒီတနံၣ်ညါအတီၢ်ပူၤန့ၣ် ပကဘၣ်ဆိၣ်ဂ့ၤလၢယွၤလီၤ. ပကဘၣ်ဆိၣ်ဂ့ၤလၢယွၤလီၤ. အဝဲဒၣ် ဒီးဖျါဖဲအကတၢၢ်တဒ့န့ၣ် တဲဝဲဒၣ် တဲဘၣ်ပှၤလဲၣ်. ဖဲလံာ်စံးထီၣ်ပတြၢၤ ယိၤ 34 အဆၢဖိ 3 န့ၣ် ကစၢ်ယွၤတဲဘၣ်ဝဲပှၤ ပှၤဒ်လဲၣ်န့ၣ် ပာ်ဒိၣ်သကိးယွၤဒီးယၤတက့ၢ်. ပပပာ်ဒိၣ်သကိးကစၢ်ယွၤဒီးကစၢ်ယ့ၣ်ၡူးခရံာ်လၢပတၢ်အိၣ်မူပူၤန့ၣ်တက့ၢ်. ပသုတပာ်ဒိၣ်တၢ်အၢတၢ်သီ, ပသုတပာ်ဒိၣ်တၢ်လ့ပစီ, ပသုတပာ်ဒိၣ်တၢ်တဂ့ၤတဝါတဂ့ၤ. မ့မ့ၢ်တခီ ကစၢ်ယ့ၣ်ၡူးခရံာ်တဲဘၣ်ပှၤလၢ ကစၢ်ယွၤတဲဘၣ်ပှၤလၢ တဲဘၣ်ပှၤပာ်ဒိၣ်သကိးယွၤဒီးယၤတက့ၢ်. အဃိသတးန့ၣ် ပတၢ်အိၣ်မူအပူၤန့ၣ် ပကအးလီၤပသးလၢကစၢ်ယွၤအစုပူၤ, ပတၢ်အိၣ်မူအပူၤန့ၣ် ပကလဲၤတၢ်ဒီးကစၢ်ယွၤ, ပတၢ်အိၣ်မူပူၤန့ၣ် ပကနာ်ကစၢ်ယွၤလၢကဆှၢပှၤ, ပတၢ်အိၣ်မူပူၤန့ၣ် ပကလဲၤတၢ်လၢနံၣ်သီလါသီလၢတၢ်သးစူၤအပူၤန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး